ကဲ ဂီၤလၢအဂ့ၤ ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဂီၤညါအံၤဒုး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတနံၤညါအံၤစ့ၢ်ကီး မ့ၢ်ဝဲဒၣ်ကီၢ်အမဲရကၤ အဝဲပသ့ၣ်ညါလၢတၢ်သဘျ့မုၢ်နံၤမ့ၢ်နီၤ, ဒီးပသ့ၣ်ညါဒီးအဝဲဒၣ် July 4 နီၤ လၢကီၢ်အမဲရကၤတကပၤဒီး ပဆိကမိၣ်တနံၤညါအံၤ ခဲမုၢ်ဆ့ၣ်နီၤ အဝဲဆိကမိၣ်ခဲမုၢ်ဟါဒီး ပှၤဒွဲၣ်ပိၢ်တၢ်သီၣ်သထြုၣ်လီၤဝဲန့ၣ်. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်မ့ၢ်နီၤ, တနံၤညါအံၤဒ်န့ၣ် ဟဲထံၣ်လိာ်သးဒီးဒီပုၢ်ဒီဝဲၢ်နီၤ, ဒီးအဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤဒုး လၢဘၣ်ထွဲဘၣ်ဃးလၢပှၤကညီဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ဂ့ၢ်ပိာ်ထွဲထီၣ်ကဒီးအသး ဖဲမဟါကၢလၢပတဲသကိးဝဲဒၣ်ဘၣ်ဃးလၢသုးက့ဃုတၢ်ဒုးတကပၤ တၢ်ဂ့ၢ်ပိာ်ထွဲထီၣ်မ့ၢ်နီၤ, ခီဖျိလၢသုးက့ဃုအီၣ်ကိးဝီၤလ့ၤ တၢ်ဒုးမ့ၢ် ပတဲလၢဝီၤလ့ၤဝ့ၢ်သီတၢ်ဒုးအံၤန့ၣ် ပသ့ၣ်ညါဝဲဒၣ်ကမျၢၢ်သ့ၣ်တဖၣ်ဃ့ၢ်အါထီၣ်ဝဲလၢကၠီၣ်တဲၣ်ကီၢ်တကပၤအါထီၣ်ဝဲဒၣ်, ဒီးမီၤစိရိၤတကပၤတၢ်ခးဝဲကျိဖးဒိၣ်အဃိ တၢ်ဘၣ်ဒိဘၣ်ထံးလၢကမျၢၢ်တကပၤအါထီၣ်ဝဲစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲတၢ်ဂ့ၢ်လၢသုးက့တၢတကပၤစ့ၢ်ကီးနီၤ, ပသ့ၣ်ညါလၢသုးမီၤစိရိၤ တၢ်ခးလီၤတၢ်လၢ ကျိဖးဒိၣ်အဃိဒီး တၢ်ဘၣ်ဒိဘၣ်ထံးကဲထီၣ်ဝဲဒၣ်တၢ်သံတၢ်ပှၢ်အိၣ်ထီၣ်ဝဲလၢကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤနီၤ, KNU KNLA သုးက့နီၣ်ဂံၢ်ဃု ဟီၣ်ကဝီၤဝီၤလ့ၤတၢ်ဒုးအဃိ ကမျၢၢ်ဃ့ၢ်တၢ်ဒုး အဝဲထီၣ်ဘးဝဲဒၣ်လၢအဂၤ 3000 ဘျဲၣ်နီၤ, တဲဝဲဒၣ်ဒ်န့ၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢတီနီၢ်မုၢ်ထီၣ် ရၤမတံဝ့ၢ်ကလံၤထံး ဝီၤလ့ၤဝ့ၢ်သီကပၤ မီၤစိရိၤဝီၤလ့ၤ ဒုးယၤဝဲၤလီၢ်သုးကလၢၤလၢတၢ်သ့ၣ်ညါဝဲ စကစ ဝီၤလ့ၤ ဗျူဟာကုန်း တၢ်ဒုးအဃိ ဟီၣ်ကဝီၤပှၤကမျၢၢ်တဖၣ်ဃ့ၢ်ဝဲတၢ်ဒုး သုးလီၢ်သုးကျဲ အါထီၣ်ဝဲနီၣ်ဂံၢ်တုၤလၢအဂၤ 3000 ဘျဲၣ်လံန့ၣ်လီၤ. တၢ်ဂ့ၢ်အံၤ ဟီၣ်ကဝီၤပှၤလၢအဃ့ၢ်တၢ်ဒုးအကျါ တဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. KNLA KNDO PDF လၢတၢ်သ့ၣ်ညါဝဲဒၣ် လၢအမ့ၢ်ဝဲ KNU လၢအမ့ၢ်ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤအဖီလာ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO ဒီးကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်တဖၣ် စးထီၣ်ဝဲဒၣ်ဖဲ လါယူၤလံထီၣ်ဝဲဒၣ် 3 သီ တုၤလၢ 4 သီအံၤန့ၣ် ဖဲ 2025 နံၣ်အံၤန့ၣ် စးထီၣ်ထီၣ်ခးဝဲဒၣ် မီၤစိရိၤဝီၤလ့ၤ ဒုးယၤဝဲၤလီၢ်သုးကလၢၤ လၢတၢ်သ့ၣ်ညါဝီၤလ့ၤ ဗျူဟာကုန်း အံၤန့ၣ်လီၤ. တၢ်ခးလိာ်သးခံခီခံကပၤလၢ ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ခးလီၤဆၢလိာ်သးဒီးကျိဖိကျိဖးဒိၣ် နၤတၢၤလီၤ drone ယၤတၢၤလီၤသးဒီး drone ယံၤဝဲခံသီလံန့ၣ်လီၤ. ဒ်တၢ်သ့ၣ်ညါတ့ၢ်ဝဲအသိး တၢ်ဒုးကဲထီၣ်အဖီခိၣ် ကမျၢၢ်လၢအအိၣ်ဘူးဖဲတၢ်ဒုးကဲထီၣ်ဟီၣ်ကဝီၤတဖၣ်န့ၣ် အါတက့ၢ်ဃ့ၢ်ဝဲဒၣ်ဆူကၠီၣ်တဲၣ်ကီၢ်တကပၤလီၤ. တနီၤဒုးဃ့ၢ်ဝဲဒၣ်ဆူတၢ်လီၢ်အဂၤအိၣ်ဝဲဒၣ်လီၤ. တၢ်ဒုးဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်ရုၢ်ရုၢ်န့ၣ်လီၤ. ပှၤကမျၢၢ်တဖၣ်ဃ့ၢ်အိၣ်ကဒု အနီၣ်ဂံၢ်ထီၣ်ဘးဝဲလၢ 3000 ဘျဲၣ်လံန့ၣ်လီၤ. တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢ ခံသီတီၢ်ပူၤအံၤန့ၣ် သုးမီၤစိရိၤဝီၤလ့ၤဒုးယၤဝဲၤလီၢ် သုးကလၢၤတကပၤ ဒ်သိးအသုးကလၢၤသုတလီၤတဂ့ၤအဂီၢ် ခီၣ်ဆၢခးတမှံဝဲကျိဖးဒိၣ်ဝးဝး အသုးကလၢၤခိၣ်ဃၢၤတၢ်လီၢ်တဖၣ်အဃိ ကျိဖးဒိၣ်ချံသ့ၣ်တဖၣ်လီၤတဲာ်ပိၢ်ဖးဝဲဒၣ်လၢ ကမျၢၢ်တၢ်အိၣ်တၢ်ဆိးအလီၢ် ဒူသဝီပူၤသ့ၣ်တဖၣ်အိၣ်ဝဲဒၣ်အဃိ တၢ်ဘၣ်ဒိဘၣ်ထံး ကဲထီၣ်ဝဲဒၣ်ဒီးဒူဖိသဝီဖိ တနီၤအိၣ်ဝဲဒၣ်အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. တဲဝဲဒၣ် ဆၢကတီၢ်ဖဲလါယူၤလံ 3 သီ ဆၢကတီၢ်ဖဲလါယူၤလံ 3 သီ 2025 နံၣ်န့ၣ် ကမျၢၢ်ဘၣ်ဒိဝဲဒီးသုးမီၤစိရိၤကျိဖးဒိၣ်အံၤန့ၣ်တဂၤ, ဒီးဖဲလါယူၤလံ 4 သီအနံၤန့ၣ် ဘၣ်ဒိအါထီၣ်ကဒီးဝဲသၢဂၤလီၤ. ပှၤဘၣ်ဒိသ့ၣ်တဖၣ်အံၤန့ၣ် အါတက့ၢ်ဃ့ၢ်ဝဲဒၣ်ဆူကၠီၣ်တဲၣ်ကီၢ်တကပၤ, ပှၤဘၣ်ဒိမ့ၢ်ဂ့ၤ တဘၣ်ဒိမ့ၢ်ဂ့ၤ ဃ့ၢ်ဝဲဒၣ်ဆူကၠီၣ်တဲၣ်ကီၢ်တကပၤန့ၣ်လီၤ. ဒ်တၢ်ဂ့ၢ်အံၤအဖီခိၣ် ကၠီၣ်တဲၣ်တၢ်ကစီၣ်တကပၤနာ်က့ ပာ်ဖျါထီၣ်ဝဲစ့ၢ်ကီးလၢဘၣ်ဃးဝဲဒၣ်ဒီး ပှၤကမျၢၢ်လၢအဘၣ်ကီဘၣ်ခဲဟဲဃ့ၢ်အိၣ်ကဒုဆိလၢကၠီၣ်တဲၣ်ကီၢ်တစိၢ်တလီၢ်သ့ၣ်တဖၣ်အံၤစ့ၢ်ကီးန့ၣ် လၢကၠီၣ်တဲၣ်ပှၤဘၣ်မူဘၣ်ဒါတကပၤနာ်က့ ဒ်တၢ်ဒိသူၣ်ဒိသးလၢပှၤဂ့ၢ်ဝီဖီခိၣ်အိၣ်ဝဲအသိး အဝဲသ့ၣ်စ့ၢ်ကီး ကဟုကယာ်ဆီၣ်ထွဲမၤစၢၤဝဲဒၣ်ဒီးအံးထွဲကွၢ်ထွဲဝဲဒၣ်ပှၤဘၣ်ဒိမ့ၢ်ဂ့ၤ, ဒီးကူစါယါဘျါဝဲဒၣ် ဒီးဃုဝဲရဲၣ်ကျဲၤန့ၢ်ဝဲဒၣ်ပှၤဃ့ၢ်အိၣ်ကဒုတစိၢ်တလီၢ်တဖၣ်အလီၢ်အကျဲအိၣ်ဝဲဒၣ်အသိးန့ၣ်သ့ၣ်ညါဘၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ် ခီဖျိကီၢ်ဆၢဟီၣ်ကဝီၤတၢ်လီၢ်လၢကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ကယဲၢ်မ့ၢ်ဟီၣ်ကဝီၤတၢ်လီၢ်သ့ၣ်တဖၣ် လၢတၢ်ဒုးကဲထီၣ်တ့ၢ်ဝဲအလီၢ်မ့ၢ်ဂ့ၤ, တၢ်ဒုးကဲထီၣ်အလီၢ်မ့ၢ်ဂ့ၤခဲအံၤန့ၣ် ကၠီၣ်တဲၣ်ကီၢ်တကပၤနာ်က့ ဆီလီၤဝဲအသုးဟံးတၢ်ဘံၣ်တၢ်ဘၢသ့ၣ်တဖၣ်လၢခိးကွၢ်ဃုာ်တၢ်အိၣ်သးအံၤလၢ 24 နၣ်ရံၣ်အတီၢ်ပူၤအိၣ်ဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ်ဃု တၢ်ပၢဟီၣ်ကဝီၤတၢ်လီၢ်ဝးဝး ဆၢကတီၢ်ခဲအံၤ တၢ်ဒုးကဲထီၣ်ဝဲဝးတရံးန့ၣ်လီၤ. မ့မ့ၢ်လၢတီနီၢ်မုၢ်ထီၣ်တကပၤန့ၣ် ဒ်ပသ့ၣ်ညါဝီၤလ့ၤဟီၣ်ကဝီၤ, ဒ်ပသ့ၣ်ညါဝဲလ့က့ၢ်ကီးဝီၤလ့ၤ ကနဲလ့ ကတၢၢ်တၢၢ် တီနီၢ် တၢ်ဒုးကဲထီၣ်ဝဲဒၣ် တီနီၢ်မုၢ်နုာ်တကပၤ ဒ်ပသ့ၣ်ညါဝဲကီးတရံးကြုၢ်တု တကပၤ တၢ်ဒုးဆူၣ်ဝဲဒၣ် တီနီၢ်ကစၢၢ်ကလံၤစိးလၢပသ့ၣ်ညါအ့ရှါကျဲမုၢ်သီ ရၤမတံ အ့ရှါကျဲမုၢ်ဒီးကီးတရံး အဘၢၣ်စၢၤ လၢတီနီၢ်ကစၢၢ် တၢ်ဒုးကဲထီၣ်ဝဲဒၣ်, ဒီးဒ်န့ၣ်အသိးစ့ၢ်ကီးလၢကလံၤထံးတကပၤ အယူၢ်တီၣ် ဒီးကျဲမုၢ်နီၣ်ဂံၢ် 8 မ့ၢ်ဂ့ၤ, ဒီး ရ့ၣ် ကိးဝဲဒၣ်လၢပသ့ၣ်ညါယ့ဟီၣ်ကဝီၤပူၤစ့ၢ်ကီး တၢ်ဒုးကဲထီၣ်ဝဲဒၣ်န့ၣ်လီၤ. ထဲဒၣ်လၢကီၢ်ဆၢတၢ်ဒုးထဲဒၣ်လၢတီနီၢ်မုၢ်ထီၣ်တကပၤ ဒ်ပသ့ၣ်ညါဝဲဒၣ်ဝီၤလ့ဟီၣ်ကဝီၤ တၢ်ဒုးဝီၤလ့ဘၠူဟါ ဒီးထံသဲၣ်လဲၣ်တၢ်ဒုး ဒီးပသ့ၣ်ညါစ့ၢ်ကီးဒီး အူကြ့ထၣ်တၢ်ဒုးအံၤန့ၣ် ကမျၢၢ် 3000 ဘျဲၣ်ဃၣ်ဃၣ် ဃ့ၢ်ဝဲဒၣ်ဆူကၠီၣ်တဲၣ်ကီၢ်တကပၤ အိၣ်ဝဲအသိး ဒီးတၢ်လီၢ်အါတီၤပာ်ဖှိၣ်အသးလၢ သုးက့နီၣ်ဂံၢ် 6 လၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် အံၤအပူၤအံၤန့ၣ် တၢ်ဒွးဝဲလၢကမျၢၢ်နီၣ်ဂံၢ်တစှၤန့ၣ်ဒံးအဂၤ 30000 ဘၣ်ဃၣ်ဃၣ် ကဲထီၣ်ဝဲပှၤဃ့ၢ်မှံဟးဖျိး အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. ခီပညီလၢသုးက့ 6 ဟီၣ်ကဝီၤပူၤန့ၣ် တၢ်ဒုးဒိၣ်ဝဲဒၣ်, ဒီးပမ့ၢ်ကွၢ်ကဒါက့ၤလၢ လီၤကဒါက့ၤလၢသုးက့ 7 ဒီးသုးက့ 6 ဒီးသုးက့ 1 အဆၢ လၢကြုၢ်တုဒီး ပသ့ၣ်ညါလၢကြုၢ်တုလၢအဝဲဒၣ် ကီးတရံးအဘၢၣ်စၢၤလၢန့ၣ်ဒီး တၢ်ဒုးဆူၣ်ဝဲဒၣ်စ့ၢ်ကီး, ဒီးပမ့ၢ်ကွၢ်ကဒါက့ၤလၢ ဘၣ်ဃးဝဲဒၣ်လၢသုးက့ 7 ဒီးသုးက့ 6 အဆၢ လၢပမ့ၢ်ကွၢ်ကဒါက့ၤလၢအဝဲဒၣ် အ့ရှါကျဲမုၢ်တကပၤမ့ၢ်နီၤ, လၢပသ့ၣ်ညါဝဲဒၣ်လၢအ့ရှါကျဲမုၢ်လၢစးထီၣ်လၢကီးတရံးလၢတီနီၢ်ကစၢၢ်ခီၣ်ထံးလၢတပၤစ့ၢ်ကီးတၢ်ဒုးဆူၣ်ဝဲ, ဒီးကွၢ်ကဒါက့ၤလၢသုးက့ 6 ဒီးသုးက့ 4 အဆၢ ဒီးက့ၤကဒါက့ၤဝဲလၢတလၢၤကီၢ်စဲၣ်အဆၢတကပၤ လၢယ့လၢကျဲမုၢ်နီၣ်ဂံၢ် 8 လၢအယူၢ်တီၣ်လၢတပၤဒီးတၢ်ဒုးဆူၣ်ဝဲစ့ၢ်ကီး, ဒီးကွၢ်ကဒါက့ၤလၢကီၢ်ဆၢဟီၣ်ကဝီၤလ့တကပၤစ့ၢ်ကီး ပသ့ၣ်ညါဝဲလၢတီနီၢ်မုၢ်ထီၣ်ဟီၣ်ကဝီၤလၢတီနီၢ်ကစၢၢ်ဝါလ့ပၤမ့ၢ်နီၤ, ဒ်န့ၣ်အသိးဝီၤလ့တၢ်ပၢဟီၣ်ကဝီၤစ့ၢ်ကီးတၢ်ဒုးဆူၣ်ဝဲဒၣ်လၢသုးက့ 6 အပူၤဆၢကတီၢ်ခဲအံၤန့ၣ် လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ တၢ်လီၢ်လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ်အပူၤန့ၣ် ပသ့ၣ်ညါလၢတၢ်ဒုးကဲထီၣ်ဝဲဒၣ်ဝးတရံးန့ၣ်လီၤ. အဃိန့ၣ် လၢထံဆၢကီၢ်ဆၢတကပၤဒီး ပှၤကမၤရှဲဝဲသုးမီၤစိရိၤသုးကလၢၤဒ်န့ၣ်အိၣ်ဝဲဒၣ်အသိးမ့ၢ်နီၤ. ပမ့ၢ်တဲလၢတၢ်ကတိၤလၢအလၢာ်န့ၣ် ခဲအံၤန့ၣ် လၢသုးက့နီၣ်ဂံၢ် 6 အပူၤန့ၣ် ပှၤလၢမံၤဟူသၣ်ဒိၣ်ကတၢၢ်န့ၣ် လၢပှၤဒုးတၢ်ကျါန့ၣ် သုးခိၣ်တၢ်ဘီ တဲသုးခိၣ်အဲၣ်စ့ဝါသ့ၣ်တဖၣ်မ့ၢ်နီၤ, ပှၤလၢသးစၢ်လၢမံၤဒိၣ်ဒ်န့ၣ်အသိးသ့ၣ်တဖၣ်န့ၣ် မ့မ့ၢ်သုးခိၣ်အဲၣ်စ့ဝါတကပၤဒ်ပသ့ၣ်ညါအသိးလီၤ ခ့ယုၢ်သုးကျိၤတကပၤန့ၣ် ဟူးဂဲၤဝဲဒၣ်လၢကြုၢ်တုဒီးကီးတရံးလၢနကပၤ ဒီးအဝဲလၢ ကၠဲတၢ်ပၢတကပၤန့ၣ် ဒီးမ့မ့ၢ်လၢသုးခိၣ်တၢ်ဘီဒီးဟူးဂဲၤဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢအ့ရှါကျဲမုၢ်ယ့ၤ ဟူးဂဲၤစ့ၢ်ကီးဝဲဒၣ်လၢ အဝဲဒၣ် ကီၢ်ဆၢတၢ်ပၢဟီၣ်ကဝီၤယ့ၤ ဒီးမ့မ့ၢ်လၢသုးရ့ၣ် 27 လၢသုးခိၣ်မူဂ့ၤဟံးမူဒါတကပၤစ့ၢ်ကီး ဘၣ်ဃးဝဲဒၣ်လၢ ယ့ဟီၣ်ကဝီၤလၢနကပၤစ့ၢ်ကီးဒီးတၢ်ဒုးဆူၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ဂ့ၢ်တၢ်ကစီၣ်သ့ၣ်တဖၣ်မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. သနာ်က့လၢတၢ်လီၢ်အဂၤဒ်ပသ့ၣ်ညါဝဲဒၣ်သုးက့ ကိးဘ့ၣ်ဒဲးဃၣ်ဃၣ်န့ၣ် လၢ KNU KNLA တၢ်ပၢဟီၣ်ကဝီၤန့ၣ် တၢ်ဒုးအိၣ်ဝဲဒၣ်သုးက့ကိးဘ့ၣ်ဒဲးဃၣ်ဃၣ်စ့ၢ်ကီးန့ၣ်လီၤ. တနီၤတၢ်ကစီၣ်ပာ်ဖျါဝဲဒၣ်တနီၤန့ၣ် တၢ်ကစီၣ်တပာ်ဖျါဘၣ်အိၣ်ဝဲဒၣ်အသိးပသ့ၣ်ညါဘၣ်န့ၣ်လီၤ. လီၤဆီဒၣ်တၢ်မုၢ်တြီၢ်ကီၢ်ရ့ၣ်န့ၣ် တၢ်ဒုးဆူၣ်ဝဲစ့ၢ်ကီးလၢသုးက့ 5 တကပၤဆူၣ်ဝဲဒၣ်ဒိၣ်ဒိၣ်မုၢ်မုၢ်စ့ၢ်ကီး ဘၣ်ဆၣ်သနာ်က့ ဒီးအလီၢ်အကျဲဒီးတၢ်ပာ်ဘံၣ်ပာ်ဘၢဃာ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်အိၣ်ဝဲဒၣ်အဂ့ၢ်အသိးန့ၣ်သ့ၣ်ညါဘၣ်န့ၣ်လီၤ. ပကလဲၤကဒါက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအသီတပတီၢ် ဘၣ်ထွဲဘၣ်ဃးက့ၤဝဲဒၣ်လၢသုးက့ 6 တၢ်ပၢ အဝဲသုးက့ 1 sorry သုးက့ 1 တၢ်ပၢဟီၣ်ကဝီၤတကပၤမ့ၢ်နီၤ. သုးက့ 1 တၢ်ပၢဟီၣ်ကဝီၤတကပၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. တၢ်ဂ့ၢ်ခိၣ်တီန့ၣ် ကွဲးဒ်အံၤ အဝဲန့ၣ်ဟဲဝဲလၢ KNU page တၢ်ကစီၣ်လိၤလိၤလီၤ. သုးမီၤစိရိၤခးလီၤဝဲကျိဖးဒိၣ်အဃိ ဘၣ်ဒိဟးဂီၤဝဲဒၣ်ကမျၢၢ်ဟံၣ်သၢဖျၢၣ် ဘၣ်ဒိသဝီဖိတဂၤ ဖဲလါယူၤလံ ထီၣ်ဝဲဒၣ် 3 သီ 2025 နံၣ်န့ၣ် KNU လီၢ်ခၢၣ်သးတကပၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် လၢအမ့ၢ်ဝဲဒၣ်မံၣ်ကၠိအကရူၢ် လ့က့ၣ်သဝီပူၤန့ၣ် သုးမီၤစိရိၤအသုးကလၢၤလၢအမ့ၢ်ဝဲ တပ်မ 644 လၢအသုးရ့ၣ်မ့ၢ်ဝဲဒၣ် ခမရ 2 အသုးရ့ၣ်ခးလီၤဝဲကျိဖးဒိၣ် 60 မမ သၢဖျၢၣ်ဒီး 40 မမ သၢဖျၢၣ်ဆူလ့က့ၣ်သဝီပူၤအဃိ စီၤထိရှဲ 60 နံၣ်, နီၢ်မၢ်ညိ 45 နံၣ် ကမျၢၢ်ဖိခံဂၤအံၤ အဟံၣ်ဟးဂီၤကွံာ်ဝဲဒၣ်ဒီး နီၢ်ဖၠိသါ 55 နံၣ် အ solar ဘၣ်ဒိဟးဂီၤကွံာ်ဝဲဒၣ်တဘ့ၣ်စ့ၢ်ကီးန့ၣ်လီၤ. Solar တမ့ၢ်လၢ solar ပျဲလၢတၢ်ဖီလာ် solar ပျဲလၢပှၤဒိးလၢဟံၣ်ခိၣ်လၢ မ့ၣ်အူကပီၤဃီန့ၣ်န့ၣ်မ့ၢ်နီၤ. ဒီးခဲဆၢကတီၢ်ခဲအံၤန့ၣ် တဲဒၣ်မ့ၢ်တလံၤတပျၢ်န့ၣ် ပှၤဆိကမိၣ်ဒၣ်လွဲၢ်ဖးယံာ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤဝဲအံၤ ဖီခိၣ်ဒ်တၢ်သ့ၣ်ညါဝဲအသိး ဖဲလါယူၤအတီၢ်ပူၤမ့ၢ်နီၤ, ဖဲလါယူၤအတီၢ်ပူၤ 29 သီ ဖဲမဟါကတလါန့ၣ်မ့ၢ်နီၤ, ဖဲ 29 သီ 2025 နံၣ် ဂီၤခီနၣ်ရံၣ် 10 အဆၢကတီၢ်န့ၣ် ကဘၣ်ဝဲဒၣ်ဂီၤခီနၣ်ရံၣ် 10 sorry ဂီၤခီနၣ်ရံၣ် 10 43 မံးနံးအဆၢကတီၢ်န့ၣ် တၢ်ဒုးကဲထီၣ်လၢဟီၣ်ကဝီၤပူၤ ဘၣ်ဆၣ်သုးမီၤစိရိၤနီၤ ဘၣ်ဆၣ်သုးမီၤစိရိၤအံၤ မျိာ်သုးလၢအမ့ၢ်ဝဲဒၣ် အမြောက်တပ် 310 ခီပညီ မျိာ်သုး 310 အသုးရ့ၣ် ခးလီၤဝဲကျိဖးဒိၣ်ခံဖျၢၣ်အဃိ လၢကၠဲၣ်ထိၣ်ကီၢ်ဆၣ် ဝ့ၢ်ကၢ်ကရူၢ် လၢထံပူၤသဝီ ကၠီၣ်ယ့ဒွ့နီၤ ခီပညီထံပူၤသဝီ ထံကမျၢၢ်သဝီမ့ၢ်နီၤ ကၠီၣ်ယ့ဒွ့သဝီဖဲန့ၣ် လီၤတဲာ်ဘၣ်ဝဲဒၣ်သဝီဖိဒီး သဝီဖိလၢအမ့ၢ်ဝဲဒၣ် ဒီဆ့ၣ်အဟံၣ်ကပၤတဖျၢၣ် မၤသ့ကိအကျဲကပၤန့ၣ် မသ့ကိ မသ့ကိ sorry Mazengo အကျဲကပၤန့ၣ် အဝဲကျိဖး Mazengo Limbe ကိးဒၣ်ဒ်န့ၣ် Mazengo Limbe ဆိကမိၣ်နီၤ Limbe တမ့ၢ်ဘၣ်နီၤ ကွဲးလံာ်ခါလီၤတဲာ် Limbe ခီပညီ Mazengo အကျဲကပၤဖဲန့ၣ်တဖျၢၣ်ဒီး ကျိချံလီၤတဲာ်ပိၢ်ဖးအဃိ သဝီဖိ ဒီထ့လၢအမ့ၢ်ဝဲဒၣ် ဒီထ့ ဒီထ့မ့ၢ်ဝဲလၢဒီထ့ ကွဲးထီၣ်ဃုာ်ဝဲဒၣ်နီၤ ဒီည့အမံၤန့ၣ်မ့ၢ်နီၤ ဒီည့အဟံၣ်ဟးဂီၤကွံာ်ဝဲဒီး အကစၢ်စ့ၢ်ကီးဘၣ်ဒိဝဲဒၣ်ဒီးကျိချံအက့တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်လၢသုးက့တၢတကပၤ တၢ်အိၣ်သးမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. သနာ်က့တၢ်လီၢ်ဟီၣ်ကဝီၤတၢ်လီၢ်အါတီၤလၢပကညီဖိဟးအိၣ်ဆိးဝဲအလီၢ်အကျဲစ့ၢ်ကီးလၢတၢ်လီၢ်အဂၤထံကီးန့ၣ် တၢ်ကဲထီၣ်သး ဒ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တဝီညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒ်မ့ၢ်ဒၣ်ထဲလီၤ. ဒ်လဲၣ်ဒ်လဲၣ်အီၤဒီး ပကကွၢ်စးလၢတၢ်အိၣ်သး လၢကီၢ်စဲၣ်တၢ်အိၣ်သးမ့ၢ်ဂ့ၤ ဒုးယၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ကမျၢၢ်တၢ်အိၣ်သးမ့ၢ်ဂ့ၤ တၢ်ဟူးတၢ်ဂဲၤသ့ၣ်တဖၣ်လၢကစဲးပာ်ဖျါထီၣ်က့ၤအသးဆူမဲာ်ညါန့ၣ် မ့ၢ်အိၣ်ဒီးပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤကိးဒံကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. ဂီၤနံၤဟါနၤလၢခဲလၢာ် တၢ်ဘျုး.